ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤ လီၤအိၣ်ဆူၣ်အိၣ်ချ့ကိးဂၤဒဲး ဖုမံၤလၤခဲတဲလီၤဒီးဝဲတၢ်လၢပျၢၤဖိတဖျၢၣ်လီၤအံၤဒုး အဝဲဒၣ်ဖုမံၤလၤခဲတဲဝဲဒၣ် နီၣ်ထိၣ်ဖျၢၣ်ဒီး ကၠီသ့ၣ်ဝါ တဲဝဲဒၣ်အိၣ်ခိးကနၣ်ဝဲ ကိးဒံကိးဂၤဒဲးနၤ တထံၣ်န့ၣ်ဒုး လၢဘျၢတဘျီနၤ တဲဝဲဒၣ်နီၣ်ထိၣ်ဖျၢၣ်ဒီးကၠီသ့ၣ်ဝါဒုး ပကတဲထီၣ် စးထီၣ်လၢအခီၣ်ထံးလီၤ. အံၤဒုးဖိသ့ၣ်လံၤသ့ၣ်ခိးကနၣ်ကိး တဲဝဲနီၣ်ထိၣ်ဖျၢၣ်ဒီးကၠီသ့ၣ်ဝါန့ၣ် နီၣ်ထိၣ်ဖျၢၣ်န့ၣ် တဲဝဲဒၣ်အိၣ်ဝဲလၢ အဝဲသဝီပူၤ ကၠီသ့ၣ်ဝါန့ၣ်ဒုး အိၣ်လၢသဝီပူၤကဲလီၤ. မ့ၢ်တထံၣ်န့ၣ်ဒုး နီၣ်ထိၣ်ဖျၢၣ်န့ၣ်ဒုး ဒ်သိးလၢပှၤတၢ်အိၣ်တၢ်ယၢၤဒုးတအိၣ်ကဲဘၣ် ကၠီသ့ၣ်ဝါန့ၣ်ဒုး ဒ်လၢပှၤတၢ်အိၣ်တၢ်ယၢၤဒုးတအိၣ်ကဲဘၣ်နၤ တထံၣ်န့ၣ်ဒုး ပှၤသ့ၣ်န့ၣ်ဒုး နၤလဲၤဖဲဃု ယၤလဲၤဖဲဃု လီၤနၤသ့ၣ်န့ၣ်ဒုး နီၣ်ထိၣ်ဖျၢၣ်န့ၣ်ဒုး လဲၤဖဲဝဲဃုာ်လၢပှၢ်ပူၤလံ, ကၠီသ့ၣ်ဝါလဲၤဖဲဃုာ်ဝဲလၢပှၢ်ပူၤလံနၤ တထံၣ်န့ၣ်ဒုး ဖဲဃုာ်ဝံၤဘျီဒုး ပှၤတဲဝဲဒၣ် တထံၣ်န့ၣ်ဒုး ဖဲဃုာ်တၢ်န့ၣ်ဒုး ဘၣ်ဒီးဘူးလိာ်သးက့လီၤ ကၠီသ့ၣ်ဝါန့ၣ်, ဒီးနီၣ်ထိၣ်ဖျၢၣ်န့ၣ်ဒုး ပှၤတဲဝဲဒၣ်နီၣ်ထိၣ်ဖျၢၣ်ဧၢ နၤအံၤဒုး ဖဲသံၣ်ဖဲဃုာ်ဒုး မုာ်ဒိၣ်မး တဲဝဲဒၣ်အံၤဒုး ပဖဲဃုာ်ဒုး တနံၣ်ညါခဲဒုး ပကလဲၤဘူၣ်လဲၤဘါ တဲဝဲဒၣ်အၢ, တဲဝဲဒၣ်ကၠီသ့ၣ်ဝါဧၢ ပှၤလၢနကမၤန့ၣ် တဲဝဲဒၣ်သးဝဲဒၣ်ဒုး နီၣ်ထိၣ်ဖျၢၣ်န့ၣ်ဒုး အိၣ်ဝဲဒီးအမိၢ်တဂၤ ဒီးပၢ်တဂၤ, ကၠီသ့ၣ်ဝါန့ၣ်အိၣ်ဒီးအမိၢ်တဂၤပၢ်တဂၤကဲလီၤ. မ့ၢ်တထံၣ်န့ၣ်ဒုး နီၣ်ထိၣ်ဖျၢၣ်ဒီးကၠီသ့ၣ်ဝါဒုး လဲၤဖဲဃုာ်လံ, နၤဒုး ကၠီသ့ၣ်ဝါဖဲ ဖဲ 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 ကၠီသ့ၣ်ဝါဖဲကၠီက့ၤ နၤနီၣ်ထိၣ်ဖျၢၣ်အီၤမ့ၢ်လၢအပိာ်မုၣ်ဒီး ပှၤအိၣ်ဟံၣ်ဒုး သဝီခိၣ်တဂၤ သဝီခံတဂၤ, နၤဒုး ဖဲသံၣ်ဖဲဃုာ်ဝဲဒၣ်ဝံၤလံ, နၤမ့ၢ်တထံၣ်ဒုး ဖဲသံၣ်ဖဲဃုာ်ဝံၤဝဲကၢ်ကၢ်နးနး ခဲလၢာ်ခဲကၠီလံ, နၤတထံၣ်ဒုး ဟးက့ၤဝဲလၢဟံၣ် ဟးက့ၤဝဲလၢဃီလံ, တထံၣ်န့ၣ်ဒုး နီၣ်ထိၣ်ဖျၢၣ်ကီဟးက့ၤဝဲလၢဟံၣ်န့ၣ် ကၠီသ့ၣ်ဝါဟီက့ၤဝဲလၢအဒၢးန့ၣ် နၤတထံၣ်န့ၣ်ဒုး ပှၤအိၣ်တၢ်ဒုးအိၣ်သဝီခိၣ်တဂၤ သဝီခံတဂၤဒဲးဘၣ်, ဒ်သိးလၢကၠီသ့ၣ်ဝါခီဒုး တဲဝဲဒၣ်နီၣ်ထိၣ်ဖျၢၣ်ဧၢ တဲဝဲဒၣ်အံၤဒုး တဟါညါခဲဒုး ယဟဲဟးလၢနဟံၣ်ခဲကိာ်တနံၤဒုး လဲၤဟးက့ၤလၢသးဟံၣ်က့ၤ, နၤတဲဝဲဒၣ်အါ နီၣ်ထိၣ်ဖျၢၣ်ခီမ့ၢ်ဝဲပနီၢ်ပိာ်မုၣ် ပိာ်မၢၤဒီး ပကလဲၤဟးလၢနဟံၣ်နဃီဒုး မ့ၢ်ပလဲၤကသ့က့ဧါ, တဲဝဲဒၣ်အံၤဒုး ယၤဒီး မ့ၢ်တထံၣ်န့ၣ်ဒုး နီၣ်ထိၣ်ဖျၢၣ်န့ၣ်ဒုး အိၣ်ဝဲဒၣ်တထံၣ်န့ၣ်ဒုး အိၣ်ဝဲဒၣ်လၢအဟံၣ်လၢအဃီ ကၢ်နးဖံးတၢ်မၤတၢ် မၤလုၢ်ယၤထၣ်ဃဲ ဃဲဃဲနၤတထံၣ်န့ၣ်ဒုး ပှၤဒ်သိးလၢကၠီသ့ၣ်ဝါခီဒုး အိၣ်လၢအဟံၣ်လၢအဃီ ထ့ကုထ့မတၤဒုး ထ့လဲၤသံ, နၤတထံၣ်န့ၣ်ဒုး ပှၤဝဲထ့ကုန့ၣ်ဘျီဒုး ပှၤ အဝဲမၢဝဲဒၣ် ပှၤလဲၤဟ့ၣ်လီၤနီၣ်ထိၣ်ဖျၢၣ်ကုတဖျၢၣ်ယ့ၣ်, နၤကုတဘ့ၣ်ကုတဖျၢၣ်ဒီးကိၣ်မီၤတဘ့ၣ် နီၣ်ထိၣ်ဖျၢၣ်အီၤဒုး ပှၤထါန့ၢ်ဝဲဒၣ် အထၢၣ်တဖျၢၣ်က့လီၤနၤတထံၣ်န့ၣ်ဒုး ထါန့ၢ်ဝဲဒၣ်အထၢၣ်တဖျၢၣ်ဒုးဝံၤလံ, နၤတထံၣ်ဒုးကၢ်နး ထၢၣ်တဖျၢၣ်ဒီးကိၣ်မီၤဒီးကုဒုးကၢ်နး, နၤတထံၣ်ဒုးမ့ၢ်တုၤလၢ အဝဲဒၣ်မ့ၢ်ဘှဲၣ်ဃုာ်တခဲကိာ်ဒုး တဲဝဲဒၣ်ပလဲၤဘှဲၣ်လီၤ တဲဝဲဒၣ်အံၤဒုး ယၤဒီး မ့ၢ်တထံၣ်န့ၣ်ဒုး နီၣ်ထိၣ်ဖျၢၣ်န့ၣ်ဒုး ပှၤတထံၣ်န့ၣ်ဒုး အခ့အခါလၢဘၣ်လဲၤဘှဲၣ်ဃုာ်လံ, နၤတထံၣ်န့ၣ်ကပှၤဂီၤဝဲဒၣ်ဒွဲၣ်ဝဲဒၣ် ကၠီဝဲဒၣ်ဝံၤလၢာ်လံ, နၤတထံၣ်န့ၣ်ဒုး အိၣ်ဝဲဒၣ်ကၠီလၢာ်ဘျီဒုး ပှၤတဲဝဲဒၣ်သးဆံးတဂ့ၤ တဲဝဲဒၣ်အံၤဒုး, မ့ၢ်တထံၣ်န့ၣ်ဒုး ဝဲသးဆံးအလီၢ်တအိၣ်ဘၣ်, နၤမ့ၢ်တထံၣ်န့ၣ်ဒုး ပှၤမ့ၢ်တထံၣ်ဒုး တပျုာ်ဝဲဒၣ်မၤဝဲဒၣ်လၢလၢပှဲၤပှဲၤနၤ မ့ၢ်တထံၣ်န့ၣ်ဒုး ပှၤ ဒ်သိးလၢနီၣ်ထိၣ်ဖျၢၣ်ဒုး ပှၤမၤဝဲဒၣ်မုၢ်မုၢ်နီၢ်နီၢ်, နၤမ့ၢ်တထံၣ်န့ၣ် မၤဝဲကၢ်ကၢ်နးနးဝံၤလၢာ်လံ, ထံၣ်န့ၣ် မ့ၢ်တထံၣ်န့ၣ်ဒုး နီၣ်ထိၣ်ဖျၢၣ်ဒုး ပှၤဟးက့ၤအိၣ်လၢဟံၣ်လၢအဃီ တဲနံၤဖးလဲၣ်, တထံၣ်န့ၣ်ဒုး နီၣ်ထိၣ်ဖျၢၣ်ဒီးကၠီသ့ၣ်ဝါဒုး ပှၤတထံၣ်န့ၣ်ဒုး ခံဂၤန့ၣ်ဒုး အိၣ်လၢသဝီခိၣ်သဝီခံတဂၤ, သဝီခိၣ်တဂၤနၤ, မုာ်မး, နၤတထံၣ်န့ၣ်ဒုး တဲသကိးဝဲတၢ်ဃဲ ဃဲဃဲနၤတထံၣ်န့ၣ်ဒုး ပှၤ ယံာ်ထီၣ်ထီထီၣ်လံ ပှၤတဲဝဲဒၣ်ခဲဂီၤဒုး အံၤဒုး ပကဘၣ်ထိၣ်ဃုာ်ပကဘှဲၣ်ဃုာ်လီၤ, တဲဝဲဒၣ်အံၤဒုး, ယၤဒီး နီၣ်ထိၣ်ဖျၢၣ်ဒုး ထိၣ်ဝဲအဘုလံ, နၤတထံၣ်န့ၣ် ဘၣ်ဒီးကလီၤဝဲခံနၤသၢနၤ ကၠီသ့ၣ်ဝါနာ်က့ ကလီၤခံနၤသၢနၤယဲလီၤနၤ မၤတၢ်ဒုး ပှၤတထံၣ်န့ၣ်ဒုးနၤ ထိၣ်လီၤဝဲဒၣ်ဃုာ်ဝံၤလၢာ်လံ, နၤမ့ၢ်တထံၣ်န့ၣ်ဒုး ထိၣ်လီၤဝဲသံ ထိၣ်လီၤဝဲဃုာ် ကၠၢ်ကၠၢ်နးနး, နတထံၣ်န့ၣ် နီၣ်ထိၣ်ဖျၢၣ်ဃီဒုး ထိၣ်လီၤဝဲသံ ထိၣ်လီၤဝဲဃုာ်ကၠၢ်နး, ဘၣ်ကိၢ်ဘၣ်ဂီၤတၢ်နီတမံၤဘၣ်, တထံၣ်န့ၣ်ဒုး ပှၤသးဆံးဝဲလီၤတအိၣ်ဘၣ်. မ့ၢ်တထံၣ်န့ၣ်ဒုး အဝဲအိၣ်လီၤနတထံၣ်န့ၣ်ဒုး ဝဲအိၣ်လံ, ထိၣ်လီၤဃုာ်ဝံၤတ့ထီၣ်ဝဲဒီးတီၤဒီးဒဲကၠၢ်ကၠၢ်နးနး, နီၣ်ထိၣ်ဖျၢၣ်ဒီးကၠီသ့ၣ်ဝါခီအိၣ်ဝဲလၢသဝီခိၣ်ဃီ, တ့ထီၣ်ဒီးဝဲတီၤဒီးဒဲ, တထံၣ်န့ၣ်ဒုး မၤဃုာ်သ့ၣ်ဒုးတၢ်သ့ၣ်ညါလိာ်သးဖဲန့ၣ်လီၤနတထံၣ်န့ၣ်ဒုး, ပှၤမ့ၢ်တထံၣ်န့ၣ်ဒုး ဝဲအိၣ်လီၤနတထံၣ်န့ၣ်ဒုး ဝဲအိၣ်ဝဲတၢ်ပှၤ တန့ၣ်ဘၣ်ကိၢ်ဘၣ်ဂီၤတၢ်နီတမံၤဘၣ်, ယံာ်ဝဲဒုး နီၣ်ထိၣ်ဖျၢၣ်န့ၣ် မ့ၢ်သူၣ်လီၤအီၣ်ဒီးတၢ်ပှၤကၠၢ်ကၠၢ်နးနး, နတထံၣ်န့ၣ်ဒုး ဒ်သိးလၢကၠီသ့ၣ်ဝါခီဒုး သူၣ်လီၤအီၣ်ဝဲဒၣ်တၢ်ကယဲၢ် မ့ၢ်တၢ်ဖိတၢ်လံၤန့ၣ်, နတထံၣ်န့ၣ် နီၣ်ထိၣ်ဖျၢၣ်အီၤသူၣ်လီၤအီၣ်ဘု သူၣ်လီၤအီၣ်ဟုခဲလၢာ်ခဲဆ့က့ၤ, နတဲပျးတၢ်န့ၣ်ဒုး ဘၣ်သးဆံးအလီၢ်တအိၣ်ဘၣ် တဲဝဲဒၣ်အံၤဒုး, ဟါ, တဲဝဲဒၣ်, သးဆံးအလီၢ်ဝဲလဲၣ် တထံၣ်ဒုးခဲညါဒုး ပကမၤတၢ်လၢလဲၢ်ထီၣ်လီၤ တနံၣ်ညါဒုး ပကမၤတၢ်ဖဲအဘၣ်လီၤ နီၣ်ထိၣ်ဖျၢၣ်န့ၣ် တဲကၠီသ့ၣ်ဝါန့ၣ်ဧၢ တထံၣ်န့ၣ်ဒုး ခံဂၤန့ၣ်ဒုးအိၣ်ဝဲဒၣ်လံ, နတထံၣ်ဒုး နၤကျီနီၣ်ယၤကျီနီၣ် နတထံၣ်န့ၣ်ဒုး ကျီနီၣ်ဝဲလဲၤသံလီၤ တထံၣ်န့ၣ်ဒုး ကျီနီၣ်ဝဲဒၣ်လဲၤလိာ် ဘၣ်ကိၢ်ဘၣ်ဂီၤ, မ့ၢ်တထံၣ်န့ၣ်ဒုး ဝဲအိၣ်လီၤ နတထံၣ်န့ၣ်ဒုး ဝဲအိၣ်ဝဲဒၣ်နီၣ်ထိၣ်ဖျၢၣ်န့ၣ်ဒုး အိၣ်ဝဲဒၣ်သံဒၣ်ဃုာ် ကျီနီၣ်ဝဲလံ, နတထံၣ်န့ၣ်ဒုး ကျီဝဲနီၣ် ကျီဝဲမ့ၢ်ကၠၢ်ကၠၢ်နးနး ဒ်သိးလၢနီၣ်ထိၣ်ဖျၢၣ်ဃီန့ၣ် အဝဲဒၣ်ကျီနီၣ်ကျီမံၤလံ, ပှၤကၠီသ့ၣ်ဝါဃီဒုး ကျီနီၣ်ပှၤ နတထံၣ်န့ၣ်ဒုး နၤကျီ ယၤကျီ ပှၤကျီဝဲလဲၤလံ, နတထံၣ်န့ၣ်ဒုး တပျုာ်ကျီဝဲတဝီဝံၤတဝီ, တဝီဝံၤတဝီ နတထံၣ်န့ၣ်ဒုး ပှၤ ဒ်ဒုးကျီနီၣ်ဝဲဒၣ် ဝံၤထီၣ်လံ, နတထံၣ်ဒုးတဲဝဲဒၣ် ပကဘၣ်လဲၤဟးလီၤ အံၤဒုးသးကျီနီၣ်ဝံၤဒုး သးကလဲၤဃုအီၣ်ဃးအီၣ်ကွၢ်တၢ်က့ၤ, နကၠီသ့ၣ်ဝါန့ၣ်ဒုး တဲနီၣ်ထိၣ်ဖျၢၣ်န့ၣ်, မ့ၢ်တထံၣ်န့ၣ်ဒုး ကၠီသ့ၣ်ဝါလဲၤဃုအီၣ်ဃးအီၣ်တၢ်လီၤ နတထံၣ်န့ၣ်ဒုး လဲၤဃုအီၣ်ဝဲတၢ်ဒံၣ်ဖိညၣ်ပီၢ်, လဲၤဝဲလၢအံၤလၢဘၣ်န့ၣ်, နတထံၣ်ဒုး တဘၣ်ကိၢ်ဘၣ်ဂီၤတၢ်နီတမံၤဘၣ် တထံၣ်န့ၣ်ဒုး နီၣ်ထိၣ်ဖျၢၣ်ဃီဒုးအိၣ်ဝဲဒၣ်လၢဟံၣ် အိၣ်ဝဲဒၣ်လၢအဃီန့ၣ် နတထံၣ်န့ၣ်ဒုး ပှၤ တၢ်ကျီနီၣ်ဝံၤဒုး ကဘၣ်က့ၤဝဲလၢဟံၣ် ကဘၣ်က့ၤလၢဃီ, ဒီးတထံၣ်န့ၣ်ဘၣ်ကိၢ်ဘၣ်ဂီၤ တၢ်တအိၣ်နီတမံၤဘၣ် တဲဝဲဒၣ်အံၤဒုး, တထံၣ်လဲၤဃုအီၣ်ဃးအီၣ်ဝဲဒၣ်လဲၤလူၤလီၤ နတထံၣ်န့ၣ်ဒုး, ပှၤ ဃုအီၣ်ဃးအီၣ်ဝဲဒၣ်န့ၣ်တပူၤ, နတထံၣ်ဒုး ဟဲက့ၤဟ့ၣ်ဒုးအီၣ်ဒီးနီၣ်ထိၣ်ဖျၢၣ်က့ၤ, နတဲပျးတၢ်န့ၣ်ဒုး ဟဲက့ၤဒုးအီၣ်ဝဲကၠၢ်ကၠၢ်နးနး, တထံၣ်န့ၣ်ဒုး ပှၤ တဲဝဲဒၣ်နီၣ်ထိၣ်ဖျၢၣ်ဧၢ အံၤဒုးနကျီနီၣ်သဲး မတၤသဲးဝံၤလၢာ်လံ, အံၤဒုး ဘၣ်ကိၢ်ဘၣ်ဂီၤတၢ်လီၢ်တအိၣ်နီတမံၤဘၣ် တဲဝဲဒၣ် နကျီနီၣ်ဝံၤတဲာ်မုၢ်မုၢ်နီၢ်နီၢ်ဒုး သးဆံးအလီၢ်တအိၣ်ဘၣ် တဲဝဲဒၣ်အံၤဒုး, မ့ၢ်တထံၣ်န့ၣ်ဒုး နီၣ်ထိၣ်ဖျၢၣ်ဃီဒုး တထံၣ်န့ၣ်ဒုး ကျီနီၣ်ဒီးဝံၤလံ, ဟဲက့ၤအိၣ်ဝဲလၢထံၣ်လၢဃီ တဲဘၣ်ဒၣ်န့ၣ်ဒုး ပှၤ ကၠီသ့ၣ်ဝါကျီနီၣ်ဝံၤ ဟဲက့ၤလၢဟံၣ်လၢဃီ, နကၠီသ့ၣ်ဝါန့ၣ် နၢ်ဟူဝဲဒၣ်လၢ အဝဲဒၣ်ပှၤကလဲၤ ပှၤလီၤသ့ၣ်လီၤထံအိၣ်ယံၤ, နတထံၣ်န့ၣ်ဒုး ပှၤ တဲဝဲဒၣ်သးတဲအပၢ်န့ၣ်ဒုး သးကဘၣ်လဲၤဆိတပျၢ်, နတထံၣ်လဲၤတဲဝဲဒီးနီၣ်ထိၣ်ဖျၢၣ်န့ၣ်, တထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ဒ်သိးလၢကၠီသ့ၣ်ဝါန့ၣ်လဲၤဝဲလၢပှၤမၤလီၤတံၢ်လီၤနိန့ၣ် ပှၤ တထံၣ်န့ၣ်ဒုး ပှၤဟ့ၣ်လီၤဒီးတ့ၢ်, နတထံၣ်န့ၣ်ဒုး တၢ်လီၢ်တၢ်ကျဲဝဲလၢပှၤတဲအီၤမၤစၢၤ, တထံၣ်န့ၣ်ဒုး ဒ်သိးဝဲလၢ ကၠီသ့ၣ်ဝါဒုးလီၤဝဲထံလံ, နတထံၣ်န့ၣ် လီၤမၤန့ၢ်ဝဲဒၣ်သ့ၣ်ဖျၢၣ်တိၢ်လၢ်ဘျီဒုးလီၤ, လီၤလီၤဘျီဒုး ပှၤမ့ၢ်တထံၣ်န့ၣ်ဒုး အတကိးတထံၣ်လီၤလၢၤဘၣ်, တထံၣ်န့ၣ်ဒုး ပှၤဃုသ့ၣ်အီၤပှၤဝဲလီၤ, မၢလီၤနထံၣ်ဒုး လီၤဝဲလံ, မ့ၢ်တထံၣ်န့ၣ် ကၠီသ့ၣ်ဝါလီၤလီၤလီၤတုၤဝဲလၢ ပှၤဒူပှၤတဝီတလိၣ်န့ၣ်ဒုး တသ့ၣ်ညါသ့ၣ်ကိးတၢ်ဟးက့ၤအီၤဒီး ဟးက့ၤတဘၣ်လၢၤ, နမ့ၢ်တထံၣ်န့ၣ်ဒုး ပှၤဟးက့ၤတဘၣ်လၢၤဘၣ်, နတထံၣ်န့ၣ်ဒုး ပှၤတ့ၢ်ဝဲအိၣ်ဝဲဖဲန့ၣ် ပှၤတဝီဖျၢၣ်ကၠီပာ်နီၣ်ဆိနတထံၣ်ဒုး ဝဲအိၣ်လၢကၠီပာ်တဝီလံ, နတထံၣ်န့ၣ် ဝဲအိၣ်ဝဲလၢကၠီပာ်တဝီဘျီဒုး ပှၤတထံၣ်န့ၣ်ဒုး ကၠီပာ်တၢ်တဲအီၤ ဖိဒိၣ်ခွါဧၢ, တထံၣ်န့ၣ် ဘၣ်လၢကၠီပာ်န့ၣ် ဟဲလီၤဝဲဒၣ်လၢ ထံနံၤထံးယ့ၣ်, ဒီးဖိဒိၣ်ခွါဒီး မ့ၢ်နကလဲၤက့ၤဝဲလဲၣ်, အါ, တ တဲဝဲဒၣ် ဒ်သိးလၢကၠီသ့ၣ်ဝါဂီၤ တဲဝဲဒၣ် သးဟဲလီၤထိဝဲ သးထံၣ်လၢသးမူသးဒ်အံၤ တန့ၣ်ဆါသ့ၣ်ဆါဝါဒီးထံၣ် ဟဲတုၤလၢအံၤဘျီဒီး ပှၤနဘၣ်က့ၤက့ၤတၢ်ဖးယံၤဖးထီ နက့ၤကဲအီၤဒီးသ့ၣ်ညါက့လဲၣ် နတဲဝဲဒၣ် မုၢ်တထံၣ်န့ၣ်ဒုး ကၠီသ့ၣ်ဝါန့ၣ်ဒုးအိၣ်ကဲန့ၢ်ဝဲဒၣ်စီၤပၤပျဲၢ်ဖဲန့ၣ် နတဲဒုး သ့ၣ်လွံၢ်ကုာ်ယဲၢ်ကုာ်ဂၤဒုးဒီး စီၤပၤထုးထီၣ်က့ၤဝဲဒၣ်လၢတၢ်လီၢ်တၢ်ကျဲန့ၣ် နတထံၣ်န့ၣ်ဒုး စီၤပၤထုးထီၣ်လၢတၢ်လီၢ်တၢ်ကျဲလံ နတထံၣ်န့ၣ် ဘၣ်ကိၢ်ဘၣ်ဂီၤတၢ်ဘၣ် ယဘျီဒ်သိးလၢကၠီသ့ၣ်ဝါန့ၣ်ဒုး မၤဝဲဒၣ်န့ၣ် ဖဲန့ၣ်ဒုး ပှၤဒ်သိးလၢစီၤပၤဖိမုၣ်တဒါယံၤ နတဲဝဲဒၣ် စီၤပၤဖိမုၣ်တဒါအိၣ်တဂၤက့ ကိးန့ၢ်ဝဲအမံၤလၢ နီၢ်ဖဲသိနၤတထံၣ်န့ၣ်ဒုး ကိးန့ၢ်ဝဲဒၣ်အမံၤလၢ နီၢ်ဖဲသိနၤတထံၣ်န့ၣ်ဒုး ပှၤတထံၣ်န့ၣ်ဒုး ဝဲလီၤအိၣ်ဝဲဒီးစီၤလိၣ်စီၤပၤ မၤတၢ်တဘၣ်နီတမံၤဘၣ် နတထံၣ်န့ၣ်ဒုး ဝဲမၤအီၣ်ဝဲတုၤစီၤပၤက့ၤန့ၣ် ပှၤ စီၤပၤတဲအီၤ တလိၣ်ဘၣ် တဲဝဲဒၣ်နဟံၣ်နဃီဒုး ပကလဲၤသၢဒၣ်ဝဲနၤယၤ ခဲကိးဘၣ်က့ၤတၢ်ဒုးဖးယံၤဖးထီ မ့ၢ်သးက့ၤ ကဘၣ်လၢၤဝဲလဲၣ် နမ့ၢ်တထံၣ်န့ၣ်ဒုး ပှၤ ပကတဲက့ၤမးလၢအမိၢ်ပၢ် မိၢ်ပၢ်ဃီဒုးပှၤ ဖိခွါဒုး ဒီးတထံၣ်လၢၤဘၣ် တဲဝဲဒၣ်နီၢ်သ့ၣ်ဝါန့ၣ် တဲဝဲဒၣ်တထံၣ်လၢၤဘၣ် တဲဝဲဒၣ်အံၤဒုး မ့ၢ်တၢ်လဲၤတၢ်က့ၤဖဲလဲၣ် တသ့ၣ်ညါဘၣ်တထံၣ် နီၢ်သ့ၣ်ဝါကိးဝဲတၢ်ဘုအဟု န့ၣ် နတထံၣ်ဒုးပှၤ ဒ်သိးလၢ တၢ်ပိာ်ခွါကၠီအဝဲဒၣ် ကၠီသ့ၣ်ဝါခီ နီၢ်ဖဲသိခီန့ၣ် ကိးဝဲဘုအဟု ကၠီသ့ၣ်ဝါခီန့ၣ်ဒုး အမိၢ်ကူးက့ၤဝဲဘုနၤတထံၣ်န့ၣ်ဒုး အမိၢ်ဒီးအပၢ်ကူးဘုက့ၤဝဲဘုလံ နတထံၣ်န့ၣ် ကိးဝဲဘုဖိဟုဖိကၠါကၠါနးနး နမ့ၢ်တထံၣ်န့ၣ်ဒုး ကိးဝဲဒၣ်ဘုဟုမုၢ်မုၢ်နီၢ်နီၢ် တထံၣ်န့ၣ်ဒုး တပျုာ်ကိး တပျုာ်ကိးဝဲနၤတထံၣ် ဒ်သိးလၢအဖိခွါခီဒုး မၤအီၣ်ဝဲဒၣ်စီၤပၤစံးန့ၣ် တလီၢ်ခံလီၢ်သၢလီၢ်လွံၢ်လီၢ်ယံၤ နတထံၣ်ဒုး ပှၤအိၣ်ဝဲယံၤထီၣ် ထီထီၣ်ဘျီဒုး ပှၤဝဲဘၣ်ကဲလၢသရၣ်နၤတထံၣ်န့ၣ်ဒုး ပှၤတထံၣ်ဒုး အဝဲကဲထီၣ်သရၣ်လံ နတထံၣ်န့ၣ် ဒ်သိးလၢအဖိခွါအမိၢ်န့ၣ်ခီဒုး ကိးဝံၤပၢၤလီၤက့ၤဝဲဒၣ်ဘုဖိဟုဖိ ကၠါကၠါနးနး နတထံၣ်န့ၣ်ဒုး တဘၣ်ကိၢ်ဘၣ်ဂီၤတၢ်နီတမံၤဘၣ် နတထံၣ်န့ၣ်ဒုး ပၢၤလီၤက့ၤဝဲဒၣ်အဘုအဟုမုၢ်မုၢ်နီၢ်နီၢ် နမ့ၢ်တထံၣ်န့ၣ်ဒုး ပှၤသးဆံးဝဲဒၣ်လီၢ်တအိၣ်ကျဲတအိၣ်ဘၣ်အံၤဒုး ပှၤမ့ၢ်တထံၣ်န့ၣ်ဒုး ဝဲအိၣ်လီၤနၤတထံၣ်န့ၣ် ဝဲအိၣ်ဝံၤဘျီဒုး ပၢၤလီၤဝဲအပၢ်ပၢၤလီၤဘုဖိဟုဖိဝံၤလၢာ်ကၠီ ဖဲကလ့နၤတထံၣ်ဒုး တထံၣ်န့ၣ်ဒုး ပှၤဝံၤလၢာ်လံ နတထံၣ်ဒုး ပၢၤလီၤဝဲဘုပၢၤလီၤဟုမုၢ်မုၢ်နီၢ်နီၢ် နတထံၣ်ဒုး ဒ်သိးလၢတၢ်ပိာ်မုၣ်ဃီန့ၣ်ဒုး ပၢၤလီၤဘုပၢၤလီၤဟုဝံၤလံယ့ နတထံၣ်ဒုး ကိးဒၣ်လၢခွါမုၣ်လီၤနၤတထံၣ်န့ၣ်ဒုး ပှၤမ့ၢ်တထံၣ်ဒုး ဝဲအဲၣ်လီၤကွံလိာ်သးဂ့ၤဒုး ဝဲမၤဘၣ်လၢၤဘၣ် ဝဲလီၤဆူက့ၤလၢ ဝံၤဘျီနၤတထံၣ်န့ၣ်ဒုး ဒ်သိးလၢနီၢ်ဖဲသိဃီန့ၣ် မ့ၢ်တထံၣ်န့ၣ်ဒုး ကၠီသ့ၣ်ဝါန့ၣ်ဒုး ပှၤလီၤဆူဝဲလၢ န့ၣ်ဒုး ပှၤမိၢ်ပၢ်သဲးမၤသံမၤဃုာ် နီၢ်တိၢ်ဖးသဲးမၤစၢၤ အမိၢ်ပၢ်ဝံၤလၢာ်ကၠီ ဖဲကလ့နၤတထံၣ်န့ၣ်ဒုး ပှၤဒ်သိးလၢ ကၠီသ့ၣ်ဝါဃီဒုး တဲဝဲဒၣ် စီၤပၤဖိမုၣ်တဒါနီၢ်ဖဲသိ တဲဝဲဒၣ်အံၤဒုးပှၤအံၤ တဲဝဲဒၣ်သးမၤဃုာ်သးမိၣ်သးဟးက့ၤဟးမးလၢ သးဟံၣ်ဒီးမ့ၢ် ပကသ့ၣ်ညါက့ၤဧါ တဲဝဲဒၣ်မ့ၢ်နဟံၣ်အိၣ်နဃီအိၣ်လိၤဖုလဲၣ်ဒုး ပတယာ်ဒၣ်တုၤဘၣ်က့ၤ နတဲဝဲဒၣ်အံၤဒုးအါ တသ့ၣ်ညါက့ၤလဲၣ် တဲဝဲဒၣ်အံၤဒုး သးက့ၤလၢသးဟံၣ်အီၤဒီးသးက့ၤတဘၣ်လၢၤ နမ့ၢ်တထံၣ်ဒုး ပှၤလဲၤအိၣ်ဒီးစီၤပၤလၢန့ၣ်ဒုး ပှၤလဲၤအိၣ်ဒီးစီၤပၤလၢန့ၣ်ဒုး မၤတပှၢ် နတထံၣ်န့ၣ်ဒုး ပှၤဒ်သိးလၢစီၤပၤဃီဒုး ပှၤအိၣ်တၢ်န့ၣ်ဒုး ပှၤအံၤအံၤဆ့ဆ့ နတထံၣ်ဒုး ပှၤယံာ်ဘျီဒုး အဖိမုၣ် နီၢ်ဖဲသိန့ၣ် ဘၣ်သးထီၣ်ဝဲဒၣ် ကၠီသ့ၣ်ဝါန့ၣ် နတထံၣ်ဝါ ဘၣ်သးဝဲကၠီသ့ၣ်ဝါန့ၣ်ဒုး ပှၤမ့ၢ်တထံၣ်န့ၣ်ဒုး မၤဝဲတဘၣ်ထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး နီၢ်ဖဲသိန့ၣ်ဒုး ပှၤအံၤ တဲဝဲဒၣ်ကၠီသ့ၣ်ဝါဧၢ တဲဝဲဒၣ် သးသးအိၣ် နၤနသးတအိၣ်ဒီး သးအိၣ်ဒီးကလဲၣ် တဲဝဲဒၣ်အံၤဒုး ဒီးတၢ်ပဘၣ်ဖံးဘၣ်မၤစၢၤနပၢ်တၢ်အံၤဒုး ဘၣ်ကိၢ်ဘၣ်ဂီၤ ဒီးတဲဝဲဒၣ် ဘၣ်သူၣ်ထီၣ်သးထီၣ်သုအိၣ်ဧါ တဲဝဲဒၣ် တ တနံၣ်ဝံၤတနံၣ်ယံာ်ဘျီဒုး ပှၤ ဒ်သိးလၢစီၤပၤန့ၣ် နၤတထံၣ်ဒုး မၤအီၣ်တၢ်မ့ၢ်ဝံၤဒုး ပှၤတဲဝဲဒၣ် သးအဝဲဒၣ်စီၤပၤန့ၣ်ဒုး ဘၣ်ဟ့ၣ်ဒုးအီၣ်ဝဲဒၣ် အဖိန့ၣ် တနံၣ်တဂၤ တနံၣ်တဂၤန့ၣ် ဘၣ်ဒုးအီၣ်ဝဲဒၣ် ဒိတကးယဲနၤတထံၣ်န့ၣ်ဒုး ပှၤတထံၣ်ဒုးစီၤပၤဒုး တၢ်ကူၣ်ထီၣ်လံ တထံၣ်န့ၣ်ဒုး တဲဝဲဒၣ် ဒိတကးဧၢ တဲဝဲဒၣ်သးဖိခွါန့ၣ်ဒုး အိၣ်တဂၤ တဲဝဲဒၣ်အမံၤလၢ ကၠီသ့ၣ်ဝါနၤ တဲဝဲဒၣ် ဒီးတဲဝဲဒၣ်မ့ၢ်အိၣ်ဒီးအိၣ်ဝဲဒီး ခဲကိာ်ဒုး အခါမ့ၢ်ဘၣ်ပကဘၣ်အီၣ်လီၤ နၤတထံၣ်ဒုး ပှၤ မ့ၢ်တထံၣ်န့ၣ်ဒုး ကၠီသ့ၣ်ဝါဒုး ပှၤ မၤဝဲဒၣ်စံာ်ဒုးဝံၤလံ နၤတထံၣ်န့ၣ်ဒုး မၤအီၣ်စံာ် မၤအီၣ်နၤသဲးဝံၤလၢကၠီ ဖံကလ့နၤတထံၣ်န့ၣ်ဒုး ပှၤ ဒ်သိးလၢကၠီသ့ၣ်ဝါန့ၣ်ဒုး ပှၤ စီၤပၤကဟ့ၣ်လီၤလၢ ဒိတကးလီၤ နၤတထံၣ်န့ၣ်ဒုး ယၤဒီး မ့ၢ်တထံၣ်န့ၣ်ဒုး ကၠီသ့ၣ်ဝါန့ၣ်ဒုး ဝဲအိၣ်လီၤနၤတထံၣ်န့ၣ်ဒုး ဝဲအိၣ်ဝဲယံာ်ထီၣ်ထီၣ်ဘျီဒုး ပှၤ တထံၣ်န့ၣ်ဒုး အခါဘၣ်လံနၤတထံၣ်ဒုး အခါဘၣ်ဘျီဒုး ပှၤစီၤပၤဒုး အဖိမုၣ်တဒါဒုး တဟ့ၣ်လီၤဝဲဘၣ် နၤတထံၣ်ဒုး ဒိတကးဧၢ တထံၣ်န့ၣ်ဒုး ဝဲလဲၤလီၤတထံၣ်ဒုး ဝဲလဲၤဆှၢကၠီသ့ၣ်ဝါလၢ ဖၠၣ်ဖးဒိၣ်ပူၤတရိး တဖျၢၣ်န့ၣ်လၢ ထံကျိနံၤနၤတထံၣ်ဒုး လဲၤဆှၢဝဲဒၣ်ကၠီသ့ၣ်ဝါလံ နၤတထံၣ်န့ၣ်ဒုး လဲၤဆှၢဝဲတုၤဘျီဒုး ပှၤဟးက့ၤဒၣ်ဝဲအီၤလၢာ်ကၠီ တထံၣ်န့ၣ်ဒုး ပှၤဒိတကးဟဲတုၤလံ တထံၣ်န့ၣ်ဒုး ဒိတကးဟဲတုၤဘျီဒုး ပှၤ ပှၤလီၤဒုးကအီၣ်နၤတထံၣ်ဒုး ကအီၣ်နၤလီၤအံၤဒုး အ့ ဒီးနကအီၣ်ဒီးယၤဒီးဒ်ဒီးလဲၣ် တဲဝဲဒၣ်အံၤဒုး အါ တဲဝဲဒၣ် သးဘၣ်အီၣ်နၤ နၤတဲဝဲဒၣ်အံၤဒုး အါ နအီၣ်ယၤတသ့ဘၣ် တဲဝဲဒၣ် အီၣ်နၤတသ့ဒီးဒ်ဒီးလဲၣ် တဲဝဲဒၣ်အံၤဒုး အါ တဲဝဲဒၣ်ဘၣ်မၤဒ်လဲၣ် တဲဝဲဒၣ်အံၤဒုး ဒီးတၢ်ပှၤဟ့ၣ်ဒုးအီၣ်ပှၤဒီး ပှၤတထံၣ်န့ၣ် ဒိတကးကၠီၤထီၣ်ဘျီဒုး ဒိတကးက့ၤတုၤလၢအဟံၣ်လံနၤတထံၣ်ဒုး ပှၤဒိတကးကၠီၤတုၤဒုး ပှၤကအီၣ်မူးမူးနီၢ်နီၢ်တထံၣ်နၤဝဲ ပှၤ တထံၣ်ဃီဒုး ဒ်သိးလၢကၠီသ့ၣ်ဝါန့ၣ်ဒုး ပှၤတကိးအိၣ်က့ၤနၤတထံၣ်န့ၣ် ပှၤတထံၣ်န့ၣ် ဒိတကးက့ၤကၠီၤတုၤလံ လၢဟံၣ်ဃီဘျီဒုး ပၢ်ဒိတကးပာ်မးဒုး ဟဲဝဲဒီဒူၣ်ဒီထၢ ပှၤကဘၣ်လဲၤ ဟ့ၣ်လီၤစီၤပၤလီၤ အံၤဒုး မ့ၢ်ထံၣ်ထီၣ်တနံၤဒုး ပှၤ ဒုးပှၤလဲၤထီၣ်ဆှၢဝဲကၠီသ့ၣ်ဝါလၢ ဒိတကးကီၢ်လံ ဒိတကးက့ၤထီၣ်ကၠီၤတုၤဘျီဒုး ပှၤ အံၤဒုးဘၣ်အီၣ်လီၤ ပှၤမ့ၢ်တထံၣ်န့ၣ်ဒုး ကၠီသ့ၣ်ဝါန့ၣ်ဒုး ဟီၣ်လီၤနၤတထံၣ်န့ၣ်ဒုး ဟီၣ်လံ တထံၣ်န့ၣ်ဒုး ဟီၣ်ဝဲဝံၤဘျီဒုး ပှၤတဲတကိးဝဲတၢ်ဒီး ပှၤယံာ်ဘျီဒုး ပှၤဒိတကးကအီၣ်ဒီး အဝဲ ပှၤအဖိတဒါယဲနၤ ဒိတကးမုၣ်ဖိတဂၤယဲ နကိးဒၣ်လၢဒိတကး အ့ တဲဝဲဒၣ်ပၢ်ဧၢ နကအီၣ်ကြီအီၣ်ကြးတၢ်ဒီး ကၠၢ်န့ၣ်ဘျီ မ့ၢ်နကမၤဒ်လဲၣ်နၤ အါ ဒီးသ့ၣ်ညါလဲၣ်နၤ တဲဝဲဒၣ် ပကအီၣ်ဒီးပကအီၣ်လီၤအါ တဲဝဲဒၣ်နအီၣ်တသ့ဘၣ် တဲဝဲဒၣ်ပှၤတဂၤအံၤဒုး ပှၤတကိးအိၣ်ဒၣ်မး တဲဝဲဒၣ် ပှၤတထံၣ်အီၤပၢ်ကဟဲဃီၤဒ်အီၤန့ၣ်ဒုး ပှၤတကိးဘၢပမံၤလီၤမၢ်ပၢၢ် ဟဲဃီၤန့ၣ်လီၤမၢ်ပှၤအံၤ တထံၣ်ဒုးဒိတကးမုၣ်ဖိကိးက့ၤအီၤလံ နထံၣ်ဒီးပၢ်ဒုးတအီၣ်လီၤညီက့ၤဘၣ် ပှၤဖိတဒါတဲယၤန့ၣ်ဒုး ဒိတကးမုၣ်ဖိကိးအီၤလၢအဂီၤထံးန့ၣ် နထံၣ်န့ၣ်ဒုး တဲဝဲဒၣ်နအိၣ်ဒူအိၣ်တဝီဖုလဲၣ် တဲဝဲဒၣ်ခွါဧၢ မ့ၢ်ပှၤကိးယဲၢ်နမံၤလဲၣ် အါ တဲဝဲဒၣ် ပှၤကိးန့ၢ်သးမံၤဒုးလၢကၠီသ့ၣ်ဝါလီၤ တဲဝဲဒၣ်အံၤဒုး သးအိၣ်ဝဲဒီးစီၤပၤတဂၤဒုး အါ တဲဝဲဒၣ်စီၤပၤဒုး ဘၣ်ဟ့ၣ်ဒုးအီၣ်ပှၤမးမး တဲဝဲဒၣ်ပလဲၤတုၤစၢၤတၢ်နၢၤ အဃိန့ၣ် ဘၣ်ဟ့ၣ်ဒုးအီၣ်ပှၤမးမး တၢ်ဖိတၢ်လံၤတမံၤဂ့ၤတမံၤဂ့ၤ အါ တဲဝဲဒၣ် မ့ၢ်ဘၣ်မၤဒ်လဲၣ် နတဲဝဲဒၣ် အါ သ့ၣ်ညါက့ၤလဲၣ် တဲဝဲဒၣ်အံၤဒုး ပှၤမ့ၢ်တထံၣ်န့ၣ်ဒုး အဝဲအိၣ်လီၤနၤတထံၣ်န့ၣ်ဒုး ဒ်သိးလၢကၠီသ့ၣ်ဝါန့ၣ်ဒုး ဝဲအိၣ်လံ တထံၣ်န့ၣ်ဒုး ဝဲအိၣ်ဝဲဒီးဒိတကးမုၣ်ဖိခံဂၤ တထံၣ်န့ၣ် တဲတၢ်ဒိတကးဟဲနာ်က့ ဒိတကးတကနၣ်ဃုာ်လၢၤဘၣ် အါ တဲဝဲဒၣ်ပၢ်ဧၢ နအံၤဒုး ဘၣ်ဃးလၢ ပှၤကိးမံၤကၠီသ့ၣ်ဝါဒုး ဘၣ်ဒီးသးကဟံးညီဧဲ တဲဝဲဒၣ်ပၢ်ကၠါအံၤ လၢနမ့ၢ်ဟံးဒီး အပၢ်ခီန့ၣ်ဒုး တူၢ်လိာ်ညီအီၤက့ၤ နထံၣ်န့ၣ်ဒုး ပှၤ ထံၣ်န့ၣ်စီၤပၤဖိမုၣ်တဒါ ဒိတကးမုၣ်ဒုး ဟံးဝဲဒီးကၠီသ့ၣ်ဝါလီၤ နထံၣ်န့ၣ် အါ စီၤပၤဆိကမိၣ်ဒုး ပှၤဒုးသံ နထံၣ်န့ၣ်ဒုး ပှၤ မ့ၢ်တထံၣ်န့ၣ်ဒုး အဝဲအိၣ်လီၤဖဲန့ၣ် ဝဲဟံးဝဲလံ နထံၣ်န့ၣ်ဒုး ပှၤအီၣ်သံသိ အီၣ်မိၢ်ကျိတၢ်ခံဂၤဒီး ပှၤမၤန့ၢ်အီၤလၢအမံၤလီၤ လီၤတထံၣ်န့ၣ်ဒုး ပှၤ အဝဲအိၣ်လီၤနၤထံၣ်န့ၣ်ဒုး ဝဲအိၣ်တၢ်န့ၣ် ဝဲမၤတၢ်ဖဲဒိးတကးကီၢ်န့ၣ်ဒုး ပှၤ တဲဝဲဒၣ်ပှၤမုၣ်ပှၢ်ဧၢ နၤအံၤဒုး ကဘၣ်က့ၤလၢဟံၣ် ကဘၣ်က့ၤလၢဃီယဲ နၤအံၤ ဒီးမ့ၢ်နဟံၣ်အိၣ်လိၤဃီလိၤဖုလဲၣ် နက့ၤဒီးပက့ၤပျးဝဲနခံက့ယၤ ဒီးထံၣ်န့ၣ်ဒုး အါ တဲအမါန့ၣ်ဒုး နမ့ၢ်က့ၤပိာ်ထံဒုး နတအီၣ်ဘၣ်ဒီးတၢ် ဒီးယခီမ့ၢ်လၢ တခီမ့ၢ်တဲဝဲဒၣ် သးဝဲဒၣ်အံၤသးတအီၣ်တၢ်နီတမံၤ တဲဝဲဒၣ် သးမိၢ်သးပၢ်မၤန့ၢ်ဝဲသးလၢ အဝဲဒၣ် တၢ်အီၣ်တၢ်အီလၢအဂ့ၤလီၤဒီး တထံၣ်န့ၣ်ဒုး အပျဲၢ်အဘီၣ်သဲး ဟဲသၢအီၤလံ နထံၣ်ဒီးဟဲသၢဝဲတုၤလၢ အဝဲဒၣ် တၢ်ပိာ်မုၣ်တဂၤဟံၣ်ဘျီဒုး ပှၤဝဲန့ၢ်ဘၣ်လံ နတထံၣ်န့ၣ်ဒုး ပှၤဝဲတၢ်ပိာ်မုၣ်တဂၤန့ၣ် ပှံၤဒီးတဲနၤထံၣ်န့ၣ် ပှၤတဲဝဲဒၣ်ပၢ်ဧၢ လဲၤဆိဝဲဒၣ်ဒုးတသံဘၣ် တဲဝဲဒၣ်ဧၢ ပှၤမ့ၢ်တထံၣ်န့ၣ်ဒုး ဖါပျဲၢ်အိၣ်လံ နထံၣ်န့ၣ်ဒုး ဖါပျဲၢ်အိၣ် ဟးက့ၤတုၤဝဲလၢ တၢ်မုၣ်တဂၤဟံၣ်န့ၣ်ဘျီဒုး ပှၤ တထံၣ်န့ၣ်ဒုး တဘၣ်သးဆံးတၢ်လီၢ်နီတမံၤဘၣ် တဲဝဲဒၣ်အံၤဒုး ယၤဒီး တထံၣ်န့ၣ်ဒုး ဝဲအိၣ်ဟးက့ၤ ဟးက့ၤ ဟးက့ၤတုၤဒီးလၢ အဝဲဒၣ် ပှၤဟံၣ်ပှၤဃီဒီးလၢအဂၤလံ နထံၣ်ဒုး ဟးက့ၤတုၤဘျီဒုး ဟးက့ၤ ဟးက့ၤ ဟးက့ၤတုၤဝဲလၢ အဟံၣ်န့ၣ် အပှၤ အမိၢ်အပၢ်ဒီးခွါမုၣ်ထံၣ်အီၤဒုး ပၢ တဲဝဲဒၣ်မ့ၢ်နလဲၤ နက့ၤဆူလဲၣ် နတၢ်အံၤဒုး ပှၤနလီၤမၢ်န့ၣ် အဃုနံၣ်နွံနံၣ်နံၣ်လၢအခံဒီး တဲဝဲဒၣ် ဒီးမ့ၢ်ပကသ့ၣ်ညါယၤ တဲဝဲဒၣ်သးလဲၤဖဲန့ၣ်ဒီး ဆိကမိၣ်သးလဲၤမၤသ့ၣ်မၤဝၣ်ဧၢ နမိၢ်ဒီးနပၢ်ဖံးအီၣ်မၤအီၣ်ဝဲဒၣ်ပှၤ မ့ၢ်တထံၣ်န့ၣ်ဒုး အံၤဒုးနမါအိၣ်လံ နီၤအံၤဒုး သးန့ၣ်သးမါဒုး တဲဝဲဒၣ် တမ့ၢ်ပှၤကညီဘၣ် တဲဝဲဒၣ်မ့ၢ်လၢဒိးတကးမုၣ် တဲဝဲဒၣ် ဒိးတကးမုၣ်နာ်က့ဂ့ၤ အတၢ်သးဂ့ၤ တထံၣ်န့ၣ်ဒုး ပတၢ်တဲအါဒၣ်ဘၣ် တထံၣ်န့ၣ် ဒိးတကးမုၣ်တဂၤန့ၣ်ဒုး အိၣ်ဝဲဒၣ်ဒီးအမိၢ်ဖဲန့ၣ် တထံၣ်န့ၣ် ပှၤ မ့ၢ်တထံၣ်န့ၣ်ဒုး ဝဲသးဆံးဝဲဒၣ်အလီၢ်တအိၣ်ဘၣ် နမ့ၢ်တထံၣ်န့ၣ် ဖါပျဲၢ်အိၣ်လံ နထံၣ်န့ၣ် ဖါပျဲၢ်အိၣ်ဝဲဒၣ်ယံာ်ထီၣ်ထီထီ ယံာ်ထီၣ်ထီထီလံ ထံၣ်န့ၣ်အိၣ်ဝဲဒီးမိၢ်ဒီးပၢ်ပှၤ မ့ၢ်တထံၣ်န့ၣ်ဒုး တၢ်လၢဖုဒိးတကးန့ၣ်ဟဲလံ နထံၣ်န့ၣ် ဟဲဝဲဒၣ်ဒိၣ်ကိးတဲမတၤ ဟဲတဲသကိးဝဲဒၣ်ဒီးအဒိၣ်န့ၣ် နတထံၣ်န့ၣ် ပၢ်တဲဝဲဒၣ်ဒိၣ် တဲဝဲဒၣ်အံၤဒုး ဖိလံၤလဲၤလၢပအိၣ်ဒုး အံၤဒုးပကဘၣ်မၤမုာ်မၤနီၢ် နတဲအါ တကွၢ်လၢနကမၤကွၢ်လၢနကတဲန့ၣ် ပၢ်တထံၣ်န့ၣ်ဒုး အမုၢ်ဂၤဖါတံၢ်အပုၢ်ဝဲၢ်တ့ၢ်ဒၣ်ကံၢ်ကဒါန့ၣ်က့ၤအစုယ့ၣ် နတဲပျးတၢ်န့ၣ်ဒုး ဟးက့ၤတုၤလၢသးဖိတဒါဒုး အိၣ်ဒၣ်ဝဲဒီးနၤ နဒိၣ်အၢ ဒီးတဲဝဲဒၣ် အိၣ်ဒၣ်ဝဲဒီးသးဖဲအံၤ နတဲဝဲဒၣ်အံၤဒုး ဘၣ်ကိၢ်ဘၣ်ဂီၤ တၢ်နီတမံၤလၢၤဘၣ် တဲဝဲဒၣ်သးဖိတဒါဒုး အါ ဘၣ်ကိၢ်ဘၣ်ဂီၤဘၣ် တဲဝဲဒၣ် ယံာ်ဘျီဒုး ဝဲအိၣ်ဝဲဖဲန့ၣ်နၤတ့ၢ်ဒုး ပှၤ ဒိးတကးမုၣ်ဖိန့ၣ်ဒုး အပၢ်ဟ့ၣ်လီၤဒီးလၢၢ်တဖျၢၣ်က့ၤ နတထံၣ်ဒုး ပှၤသးမံၤပှၢ်ခံန့ၣ်ဒုး တဲဝဲအပၢ်န့ၣ် တၢ်တအိၣ်ဘၣ်အံၤဒုး နဟ့ၣ်လီၤယၤလၢၢ်တဖျၢၣ်ဒုး သးကဘၣ်လဲၤဆါတထံၣ် တဲဝဲဒၣ်အံၤဒုး သးကမၢသးဖိသးဝၤ လဲၤဆါမး တဲဝဲဒၣ်အံၤဒုး ယၤဒီးဖဲကလဲၤဝဲန့ၣ်တထံၣ်န့ၣ်ဒုး အဖိအဝၤဒုး ပှၤ မ့ၢ်တထံၣ်န့ၣ်ဒုး ပှၤ လဲၤဆါဝဲဒၣ်လၢၢ်လံ နထံၣ်ဒုးလဲၤဝဲအံၤ ဒီးလၢၢ်တဖျၢၣ်ဒီး ကၠီၤလိၣ်ကၠီၤပၤပှ့ၤဖဲန့ၣ်တန့ၣ်ဒီး ဘၣ်လဲၤဒီးလၢအဂၤဒီးလဲၤဒီးနထံၣ်န့ၣ်ဒုး လဲၤဒီးဝဲလၢအဂၤန့ၣ်ဒုး ပှၤ တတီၤဝံၤတတီၤ လဲၤဆါဝဲလၢ ကၠီၤပၤဘံယဲၢ်အိၣ်ကိးဒၣ်ဘံယဲၢ် လဲၤဆါလၢကၠီၤပၤဘံယဲၢ်အိၣ်လံ နတထံၣ်န့ၣ်ဒုး လဲၤဆါဝဲဝံၤမုၢ်မုၢ်နီၢ်နီၢ် ကၠၢ်ကၠၢ်နးနး နတထံၣ်န့ၣ် ဘၣ်ကိၢ်ဘၣ်ဂီၤတအိၣ်နီတမံၤဘၣ် လဲၤဆါလၢ ကၠီၤပၤဘံယဲၢ်အိၣ် ဝံၤလံ နတထံၣ်န့ၣ် လဲၤဆါဝဲကၠၢ်ကၠၢ်နးနး ထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်တအိၣ်နီတမံၤဘၣ် တထံၣ်န့ၣ်ဒုး ဝဲဟးက့ၤအိၣ် အိၣ်လီၤနထံၣ်န့ၣ်ဒုး ဆါဝဲဝံၤဒုး န့ၢ်ကျိၣ်န့ၢ်စ့ဒီဒူၣ် န့ၢ်စ့ဒီထၢနၤ ဘၣ်သးဆံး အလီၢ်တအိၣ်ဘၣ် နတထံၣ်န့ၣ်ဒုး န့ၢ်ကျိၣ်န့ၢ်စ့ဒီဒူၣ်ဒီထၢ ပှၤဘၣ်သးဆံးလီၢ်တအိၣ်ဘၣ် တဲဝဲဒၣ်အၢ မ့ၢ်တထံၣ်န့ၣ်ဒုး အဝဲအိၣ်လီၤနထံၣ်န့ၣ်ဒုး ပှၤန့ၢ်ကျိၣ်န့ၢ်စ့ယံာ်ဘျီဒုး ပှၤတထံၣ်န့ၣ်ဒုး တထံၣ်န့ၣ်ဒုး ကၠီၤလိၣ်ကၠီၤပၤအိၣ်ဖဲန့ၣ်တဂၤက့ၤ အါ သးဖိဒိၣ်ခွါဒုး ပှၤကၢ်နးဒီး တဲဝဲဒၣ် အမိၢ်အပၢ်ဒီးမတၤသ့ၣ် န့ၢ်ဖိန့ၢ်မါနာ်က့လၢ အဝဲဒၣ်ပှၤဝံပှၤနါနာ်က့ အဝဲဒၣ်တအီၣ်မၢပှၤမၢ တဲဝဲဒၣ်အိၣ်ဒ ဒ်အကျိၤအကျဲမၤဒ်အကျိၤအကျဲ ပၢၢ်ဒီးတၢ်အိၣ်တၢ်ယၢၤထီၣ်တဘၢဘၢန့ၣ်ဒီး ဘၣ်ကိၢ်ဘၣ်ဂီၤတၢ်နီတမံၤဧါ တဲဝဲဒၣ်အံၤဒုး ပှၤတထံၣ်န့ၣ်ဒုး အဝဲသးတဆံးဘၣ် နမ့ၢ်တထံၣ်န့ၣ်ဒုး ဝဲအိၣ်လီၤတထံၣ်န့ၣ်ဒုး အိၣ်ဝဲဒၣ်ယံာ်ထီၣ်ထီထီၣ်လံ နတထံၣ်န့ၣ်ဒုး အိၣ်ဝဲဒၣ်ဖးယံာ်ဖးထီထီၣ်လံ အါ တဲဝဲဒၣ်ပှၤပုၢ်ပှၢ်ဧၢ တဲဝဲဒၣ် နအိၣ်ဖဲအံၤဒုး ပှၤအိၣ် ဘၣ်လဲၤအိၣ်ဖုလဲၣ် တဲဝဲဒၣ်အါ ဒီးစီၤပၤခီဟဲလီၤလၢအအိၣ်ယဲနၤ တထံၣ်န့ၣ်ဒုး ပှၤ တဲဝဲဒၣ်နကဘၣ်အိၣ်ဖဲအံၤလီၤ တဲဝဲဒၣ် ဒီးမ့ၢ်အိၣ်ဖဲအံၤဒုးဒီး တဲဝဲဒၣ် ပကမၤထီၣ်ကွၢ်တၢ်လၢပကလုၢ်အီၣ်ဆါအီၣ်တၢ်ယဲအါ တထံၣ်န့ၣ်ဒုး စီၤပၤတဲအီၤ အိၣ်ခိးဘၣ်စၢၤ တဲဝဲဒၣ်တုၤလၢနဝၤန့ၣ် နဖိမ့ၢ်အိၣ်တဂၤဒုး ဘၣ်ဒီးသးဒုးသးမၤတပ့ၢ်လၢၤဘၣ်ဒုး နဝၤဒုးကဘၣ်ကဲထီၣ်စီၤပၤလီၤနၤ တ့ၢ်ဒုးအမါဒုးတဲတဘၣ်ဘၣ်မး တဲဝဲဒၣ်မ့ၢ်ဘၣ်ကဲထီၣ်ဒီးသ့ၣ်ညါက့လဲၣ်နၤတထံၣ်န့ၣ် အါ ပှၤမုၣ်ပှၢ်တဲကြီတၢ်ကန့ၣ်တဂ့ၤ နကမၢထီၣ်ဒီးလၢကဲစီၤလိၣ်ကဲစီၤပၤအါ ဖိဒိၣ်ခွါဧၢ တဲဝဲဒၣ်တတဲတၢ်ဒုးတၢ်မူးတၢ်နီၢ်လီၤနၤ တဲဝဲဒၣ်အါ တထံၣ်န့ၣ်ဒုး အဝဲအိၣ်လီၤနၤ အိၣ်ဝဲဒၣ်ယံာ်ထီၣ်ထီထီၣ်လံ တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤဘၣ် ပှၤဖံးတၢ်မၤတၢ်မ့ၢ်အတံၤ လီၢ်နၤလီၢ်ဒုးအိၣ်ဖျု နၤတထံၣ်န့ၣ်ဒုး ပှၤတထံၣ်ဒုး ဘၣ်ကိၢ်ဘၣ်ဂီၤဘၣ် အိၣ်ဝဲဒၣ်တတီၤဖိဘျီဒုးအါ တဲဝဲဒၣ်နၤဒုး နကဘၣ်ကဲထီၣ်စီၤပၤလီၤ တံၤဒုးတံၤဒုးသးပှၢ်လံ အ့ ဒီးကဲစီၤပၤသ့ဧါ တဲကီးဒုးဘၣ်ဒီး ပှၤဒိကျိာ်က့ၤ နၤတထံၣ်ဝဲဒိထီၣ်ကျိာ်ဖိမံၤဖိဘျီဒုး ပှၤဝဲဘၣ်လဲၤက့ၤ နၤတထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး အဝဲလဲၤလံ နၤတထံၣ်ဒုး အဝဲလဲၤဝဲတုၤလၢ အဝဲဒၣ် ပှၤဟံၣ်ပှၤဃီလံ အဲ ဝဲလဲၤတုၤလၢစီၤပၤအိၣ်လံ နၤတထံၣ်န့ၣ် လဲၤတုၤဘျီဒုး ပှၤဝဲဘၣ်ကဲထီၣ် စီၤပၤလံ အံၤဒုးပဝဲဒၣ်ဒုးပသူၣ်က့ပသးပှၢ်လၢာ်လံ နဘၣ်ကဲက့ၤစီၤလိၣ်စီၤပၤအါ ဒီးကဲဒီးစီၤလိၣ်စီၤပၤဒီး မ့ၢ်ဘၣ်မၤဒ်လဲၣ် နတၢ်ဒုးအါ တသ့ၣ်ညါဘၣ် နၤတဲဝဲဒၣ် နဘၣ်ကဲဒီးအံၤ န့ၣ်ဒုး ပှၤဒူဖိသဝီဖိဟဲလၢအအိၣ်န့ၣ် နၤတထံၣ်ဒုးဒီဒူၣ်ဒီထၢ တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်တအိၣ်နီတမံၤဘၣ် တဲဝဲဒၣ်အံၤဒုး ပှၤမ့ၢ်တထံၣ်န့ၣ်ဒုး ဖးဘျဲအိၣ်လီၤနၤတထံၣ်န့ၣ်ဒုး ဖးဘျဲအိၣ်လံ တထံၣ်န့ၣ်ဒုး သးဆံးဝဲဒၣ်အလီၢ်တအိၣ်ဘၣ် မ့ၢ်တထံၣ်န့ၣ်ဒုး ဝဲအိၣ်လံ တထံၣ်န့ၣ်ဒုး ဝဲအိၣ်အိၣ်ယံာ်ထီၣ်ထီထီၣ်ဘျီဒုး ပှၤတထံၣ်န့ၣ်ဒုး ဝဲဘၣ်ကဲက့ၤစီၤပၤဖဲန့ၣ်လီၤနၤတထံၣ်န့ၣ်ဒုး ဝဲဘၣ်ကဲထီၣ်ဝဲစီၤလိၣ်စီၤပၤဘျီဒုး ပှၤတထံၣ်န့ၣ်ဒုး ပှၤတထံၣ်ပှၤဟဲလံ နၤတထံၣ်န့ၣ်ဒုး ပှၤကညီလၢအဝဲဒၣ် ဘၣ်ဟဲတထံၣ်အါန့ၣ်ဒုး ပှၤဟဲကးဝဲဒၣ်စီၤလိၣ်စီၤပၤအိၣ်ဖုလဲၣ် နၤပှၤလၢန့ၣ် နၤတထံၣ်န့ၣ်ဒုး စီၤပၤတဂၤဂၤ ဟဲဟးအိၣ်တကိးလံ နၤတထံၣ်ဒုး ပှၤဖုသးပှၢ်လဲၤတဲဝဲဒၣ် ဘၣ်ပှၤဝဲန့ၣ်ဒုး ထီၣ်က့ၤစီၤလိၣ်စီၤပၤလံ တဲဝဲဒၣ်ဘၣ်သးဆံးအလီၢ်တအိၣ်ဘၣ် ယဖိဒိၣ်ခွါတဂၤန့ၣ်ဒုး ပှၤမၤသ့အီၣ်သ့နၤတထံၣ်န့ၣ်ဒုး ပှၤဝဲကဲထီၣ်စီၤလိၣ်စီၤပၤကနၤ နၤတထံၣ်န့ၣ်ဒုး ပှၤတဲဝဲအိၣ်လီၤဒ် အိၣ်ဝဲဝံၤဒုး ပှၤတနံၤတခီန့ၣ် တဲဝဲဒၣ်ဖိဒိၣ်ခွါဧၢ တဲဝဲဒၣ်အံၤဒုး နကဘၣ်ဟး နကဘၣ်လဲၤဟးလၢဒူပူၤလၢသဝီပူၤဒီးဖဲ နကမၤပှၤတထံၣ်န့ၣ်ဒုး အတမုာ်အတခွါလၢ တၢ်ပိာ်မုၣ်ဟဲလၢအအိၣ်တဂၤန့ၣ်ဒုး ပှၤတထံၣ်န့ၣ်ဒုး တၢ်အဲၣ်အီၤကွံအီၤဘၣ်ကဲထီၣ်ဝဲဒၣ် တနီၤက့ၤ နၤတထံၣ်န့ၣ်ဒုး ပှၤမ့ၢ်တထံၣ်ဘၣ်သးဆံးလီၢ်တအိၣ်ဘၣ် တဲဝဲဒၣ်အံၤဒုး ဘၣ်ဃးလၢစံာ်ဖိနၤဖိအအိၣ် နၤတဲဝဲဒၣ်အံၤဒုး ပှၤတဲဝဲဒၣ်အံၤဒုး သးကဟးကွၢ်တကၠိၢ်ဝဲအါ ပှၤတဲအီၤနဟးတသ့ဘၣ်အံၤဒုး နကလဲၤတုၤဖုလဲၣ်ဒုး နလဲၤတသ့ဘၣ်မး တဲဝဲဒၣ်နဘၣ်ကဲစီၤလိၣ်စီၤပၤပှၤ ယံာ်ဘျီဒုး အမါန့ၣ်အိၣ်လၢလီၢ်ခံန့ၣ်ဒုး ဒၢထီၣ်လံ နၤတဂၤ ဒၢထီၣ်ဝဲဒၣ်တဂၤဝံၤလံ တထံၣ်န့ၣ်ဒုး အဖိခွါဒုးကအိၣ်ဖျဲၣ်လီၤ တထံၣ်န့ၣ်ဒုး အဖိခွါဒုးအိၣ်ဝဲဒၣ်တယံာ်တမီၢ်ဒုး အဖိအိၣ်လီၤလံ နၤတထံၣ်ဒုး အတၢ်ပိာ်ခွါ နၤတထံၣ်န့ၣ်ဒုး ကိးန့ၢ်ဝဲဒၣ်အမံၤလၢ အဝဲဒၣ်ကၠီဝါပ့ၣ်လ့ နၤတထံၣ်န့ၣ်ဒုး ကၠီဝါပ့ၣ်လ့န့ၣ်ဒုး ပှၤအိၣ်ဖျဲၣ်လီၤလံ ပှၤကိးဝဲလၢကၠီဝါပ့ၣ်လ့မိၢ်ပၢ်န့ၣ် နၤတထံၣ်န့ၣ်ဒုး ပှၤမ့ၢ်တထံၣ်န့ၣ်ဒုး တၢ်အိၣ်ဖျဲၣ်လီၤမုၢ်မုၢ်နီၢ်နီၢ် တထံၣ်န့ၣ်ဒုး ဘၣ်သးဆံးအလီၢ်တအိၣ်ဘၣ် ကၠီဝါပ့ၣ်လ့န့ၣ်ဒုး ပှၤတထံၣ်န့ၣ်ဒုး အိၣ်ဝဲဒၣ်လံ တဂၤဝံၤတဂၤ ပှၤဒ်သိးလၢတၢ်မုၣ်ပှၢ်ဂၤန့ၣ်ဒုး ဖိဝၤအိၣ်လံ ပှၤတဲဝဲဒၣ် ပှၤတဂၤဒုးသးတန့ၢ်ဘၣ်ဘၣ်ဒုး ပှၤစီၤပၤဖိမုၣ်တဒါန့ၣ် ပှၤသးကဟဲဟးကွၢ်လၢဟံၣ်ဒ်ဧါ နတဲဝဲဒၣ်, စီၤပၤဖိမုၣ်တဒါန့ၣ် ပှၤဟဲလံ နတဲဒုး ပှၤဟဲဟးဝဲတထံၣ်အီၤဒုး ပှၤပှၤဂၤန့ၣ် ဟံၣ်အိၣ်ဖုလဲၣ် နတဲအၢ ပှၤတဲအီၤဟံၣ်အိၣ် လၢန့ၣ်န့ၣ် နတထံၣ်ဒုး ပှၤဒုးဝဲဟဲလံ ပှၤဝဲတဲဝဲဒၣ် လၢအ့ၣ်လိာ်ကျါလိာ်ယ့ၤ နတထံၣ်ဒုး မ့ၢ်နၤဒုး သးမ့ၢ်ချုးနၤဒုးနသံ နတဲဝဲဒၣ် အ့ တဲဝဲတဂၤတဲအီၤလၢ နချုးပှၤဒီးပကသံဒီးဒ်လဲၣ် တဲဝဲဒၣ် ပအိၣ်ဒၣ်ဒီးပအိၣ်မးလၢအဂ့ၤလၢအဝါဒီး ပကဲလၢကၠီလိာ်ကဲလၢစီၤပၤ, ယကဲစီၤပၤနာ်က့ ယဖါတံၢ်တဂၤန့ၣ် ဟဲပာ်လီၤယၤ တဲဝဲဒၣ် ပှၤဒ်န့ၣ်ဒုး အမါအိၣ်လၢဒၢးပူၤအီၤဒီး အမါသးပှံၢ်ထီၣ်ညီဒၣ်အံၤ မၤဆဲးတရူးထီၣ်ညီသး တဲဝဲဒၣ် ပှၤမုၣ်ပှၢ်ဧၢ တဲဝဲဒၣ် မၤကွ့ကွီပှၤတဂ့ၤ တဲဝဲဒၣ် ဖဲပှၤကဲတဲပှၤ ဒ်န့ၣ်ဒုး တၢ်မုၣ်ပှၢ်ဂၤန့ၣ်ဒုး က့ၤလီၤဒ်န့ၣ် က့ၤက့ၤတုၤဝဲလၢ ဟံၣ်အဃီန့ၣ် အပၢ်တဲအီၤ ဖိတဒါဧၢ တဲဝဲဒၣ် နဘၣ်လဲၤတဲပှၤကါန့ၣ်တဂ့ၤ တဂ့ၤဘၣ် တဲဝဲဒၣ်အံၤဒုး ခဲကီးနဟးတဲပှၤကါဒီး ပှၤကဟဲကူၣ်ဟဲစၢ်ပှၤဒီး ခဲကီးတဂ့ၤတဝါဘၣ် ဟဲဒၣ်ဝဲ ပှၤ ဒ်န့ၣ်ဒုး ဟဲလံ နတထံၣ်ဒုး တဲဝဲဒၣ်အံၤဒုး ပှၤ ဒ်န့ၣ်ဒုး ဝဲမၢလီၤကိးသရီဝဲဒၣ်အမံၤပှၢ်လံ ဒ်န့ၣ်ဒုး ပှၤ ပှၤဝဲဒုးကဟဲဒုးသး နတဲဝဲဒၣ်အံၤ ကဟဲဒုးဒီးနၤဒီးဒ်ဒီးလဲၣ် အံၤပှၤခံန့ၣ်ဒီး တနံၣ်တဂၤဒီးဘၣ်ဟ့ၣ်ဒုးအီၣ်ပှၤဒီး ပတဟံးအီၣ်ပတအီၣ်လီၤဒီး ပအိၣ်လၢန့ၣ်ဒီး ပှၤမ့ၢ်တထံၣ်န့ၣ်ဒုး အမံၤပှၢ်ခံနဲန့ၣ်ဒုး လဲၤဃီၤလံ နတထံၣ် လဲၤဃီၤဝဲလၢ အဝဲဒၣ်စီၤပၤတဂၤန့ၣ် အိၣ်န့ၣ် စီၤပၤ ပှၤတဲဝဲဒၣ် သုမၤတၢ်ကါဒုးတဘၣ်ဘၣ် တဲဝဲဒၣ်အံၤဒုး တ့ထီၣ်လၢသုတရီလဲၤတဂ့ၤ တဲဝဲဒၣ်အံၤဒုး သးဟဲမၤစၢၤသု သုဒုးသုတၢ်တနၢၤမၤတနၢၤဘၣ်န့ၣ် သုကလဲၤဒုးလၢသးဖိသးမၤဘျီဒုး သုလဲၤဒုးကသ့ဝဲလဲၣ် တဲဝဲဒၣ်အံၤဒုး မ့ၢ်သ့ၣ်ညါက့လဲၣ် နမ့ၢ်တထံၣ်န့ၣ်ဒုး ပှၤထံၣ်န့ၣ်ဒုး အဝဲအိၣ်လီၤနၤထံၣ်န့ၣ်ဒုး အဝဲအိၣ်ဝဲလံထံၣ်န့ၣ်ဒုး အိၣ်ဝဲဒၣ်မူးမူးနီၢ်နီၢ်လီၤထံၣ်န့ၣ် ပှၤထံၣ်န့ၣ်ဒုး ဒ်သိးလၢကၠီလိၣ်ကၠီပၤအီၤတၢ်ဟဲတဲအီၤက့ၤ နတဲဝဲဒၣ် ပှၤဒီးတဲဝဲဒၣ်မ့ၢ်ဘၣ်ဒုးဘၣ်ဒီး မ့ၢ်ဝဲတဒုးဘၣ်န့ၣ် တဲဝဲဒၣ်အံၤဒုး ဘၣ်ဃးလၢသုမျိုးသုရှ့ၣ်သု ဒုးသးတအီၣ်လၢၤဘၣ်မး တဲဝဲဒၣ်ဒ်သိးလၢအမိၢ်ပၢ်န့ၣ် ပှၤကွၢ်လၢအဖိဃီန့ၣ် မၤသ့အီၣ်သ့လီၤထံၣ်န့ၣ်ဒုး တဲဝဲဒၣ်သးတအီၣ်လၢၤဘၣ်မး တဲဝဲဒၣ်အံၤဒုး ဒ်သိးလၢသးခူသးဝ့ၢ်န့ၣ် သးကအိၣ်ဒၣ်ဝဲဒ်သိးလၢမုၢ်ပၢၤသးဖိခွါ အခူအဝ့ၢ်န့ၣ် အိၣ်ဒၣ်သုတဘၣ်ဟဲမၤအၢမၤလိၣ်အီၤတဂ့ၤ နထံၣ်ဒုး ပှၤတဲတကိးဝဲဒၣ်ဒီး စီၤပၤဖဲန့ၣ်န့ၣ် နထံၣ်ဒုးတဲတကိးဝဲဝံၤလံ နထံၣ်ဒုး တဲတကိးဝဲဒၣ်ကကနၤနၤ ယၤမ့ၢ်တထံၣ်ဒုးမ့ၢ်တအီၣ်ဘၣ်ဘျီဒုး ပှၤဝဲန့ၣ်ဒုး ပှၤဒ်သိးလၢစီၤပၤဖိခွါသဲးဒုးအိၣ် ပှၤတဲဝဲဒၣ်တဂၤကံ လဲၤဒၣ်ဝဲခံဂၤကံဧါ ပှၤတဲအီၤထဲအီၣ်လၢတၢ်လၢၤဘၣ် တထံၣ်ဒုးထဲခးသံထဲမၤ ပှၤမ့ၢ်တထံၣ်န့ၣ်ဒုး ဝဲအိၣ်ဝဲဒၣ်လၢ ဒူပူၤသဝီဒုး အဝဲပၢဝဲဒၣ်လံ နတထံၣ်ဒုး ဝဲပၢဘၣ်ဝဲတၢ်ဒီးဖိဒီးမါသဲးဆိဆိလီၢ်လိၤ နတထံၣ်ဒုးဘၣ်ကိၢ်ဘၣ်ဂီၤ တၢ်တအိၣ်လၢနီတမံၤလၢၤဘၣ် နတဲပျးတၢ်န့ၣ်ဒုး ဝဲအိၣ်လီၤတ့ၢ်ဒုး အိၣ်ဝဲဝံၤဒုး ပှၤတဲဝဲဒၣ် တမုာ်သ့ၣ်တခွါသ့ၣ်ဧၢ တဲဝဲဒၣ် သးဝဲဒၣ်အံၤဒုး သးအိၣ်တၢ်ဒီးသုအနံၣ်ပှဲၤလါပှဲၤတုၤလၢသးကဲထီၣ်ဘၣ်ကၠီလၢသးတမၤဘူၣ်ဘၣ် တၢ်နီတဘျီဘၣ်အံၤဒုး တနံၣ်ညါခဲဒုး သးကမၤဘူၣ်တၢ်လီၤ နတထံၣ်ဒုး အပျဲၢ်အဘီၣ် အပုၢ်အဝဲၢ်သဲးကၠီကံအဲၣ် ဒိတကါသဲးတဲအီၤကွၢ်လၢနကမၤဘူၣ်နတထံၣ်န့ၣ်ဒုး အဝဲမၤဘူၣ်ဒၣ်လံ နတထံၣ်န့ၣ်ဒုး ဝဲမၤဘူၣ်ဒၣ်ကနၤ လီၤတ့ၢ်န့ၣ်ဒုး မၤဘူၣ်တၢ်ဝံၤဘျီဒုး ပှၤဒ်သိးလၢ ဒိတကါသဲးဟဲက့ၤ နတထံၣ်န့ၣ်ဒုး ဟဲဘျီဒုး ဟဲသ့ၣ်ညါ ဟဲသ့ၣ်ခိးလိာ်သးဒီး ပှၤကူပှၤကညီက့ၤ နတထံၣ်ဒုး ဟဲသ့ၣ်ညါသ့ၣ်ခိးလိာ်သးဒုး ပှၤသဝီတဖျၢၣ်ဒုး ပှၤတဲအီၤ လၢဒီးပြံလၢဒီးပြိးသုတဘၣ်အီၣ်ဘၣ် အါ တဲဝဲဒၣ်ပတအီၣ်ဘၣ် တဲဝဲဒၣ်ပှၤ အမိၢ်အပၢ်ဒဲးဒီးတၢ်အိၣ်လၢန့ၣ်ဒီးပှၤဒိၣ်ပှၤထီက့ၤဒီး ပှၤဘၣ်ကိၢ်ဘၣ်ဂီၤတၢ်လီၢ်တအိၣ်ဘၣ် တဲဝဲဒၣ်အံၤဒုး မ့ၢ်တထံၣ်န့ၣ်ဒုး ဖးဖျဲၣ်အိၣ် မၤဘူၣ်မၤဘါဝဲတၢ်မူးနီၢ်နီၢ် နတထံၣ်န့ၣ်ဒုး မၤဘူၣ်မၤဘါဝဲဒၣ်ကကနၤနၤ တထံၣ်န့ၣ်ဘၣ်သးဆံးတၢ်လီၢ်တအိၣ်ဘၣ် တဲဝဲဒၣ်အံၤဒုး ပှၤမၤဘူၣ်မၤဘါဝဲဒၣ်နွံနံၤဒီးနွံနၤဒီးပှဲၤထီၣ်လံ နပိၢ်တဲဝဲဒၣ် မၤဘူၣ်မၤဘါဒၣ်ဒုးနွံနံၤနွံနၤပှဲၤထီၣ်လံ တဲဝဲဒၣ်အံၤဒုး ဘၣ်သးဆံးလီၢ်တအိၣ်ဘၣ် တမူသ့ၣ်တကိးသ့ၣ်ဧၢ တဲဝဲဒၣ် ပှၤအံၤဒုး ပအိၣ်တၢ်ဖဲဒုး ပဖိခွါဒီး မ့ၢ်တထံၣ်န့ၣ်ဒုး မၤဘူၣ်မၤဘါဝဲကၠါကၠါနးနး အဝံၤလၢာ်လံ ဘၣ်သးဆံးတၢ်လီၢ်တအိၣ်ဘၣ်အံၤဒုး ပှၤမ့ၢ်တထံၣ်န့ၣ်ဒုး ပှၤဖဲန့ၣ်ဒုး ဝဲအိၣ်ဝဲဒၣ်လၢ အဝဲဒၣ်ဒိးတကးအိၣ်တက့ၢ် လၢကီၢ်ဒုး ပှၤန့ၣ်ဒုး ဒိးတကးန့ၣ်ဒုး ဒိးတကးဒီးမံၤပှၢ်ဒီးခံနဲဒုး ပှၤဟဲဟးအိၣ်တကိးက့ၤ ပှၤအံၤ တဲဝဲဒၣ်ဖိခွါသ့ၣ်ဧၢ တဲဝဲဒၣ်ဒုး နအိၣ်ဒူပူၤသဝီပူၤဒုး နကဲဘၣ်လၢခိၣ်ကဲဘၣ်လၢနၢ်ဒုး ပှၤကိညၢ်ဖးဒိၣ်နၤ တဲဝဲဒၣ်အၢ ယၤဒီး မ့ၢ်တထံၣ်န့ၣ်ဒုး ဖးပျဲၢ်အိၣ်လီၤတ့ၢ်န့ၣ် ပမၤဘူၣ်မၤဘါတၢ်ဝံၤလၢာ်လံ မ့ၢ်တထံၣ်န့ၣ်ဒုး ပှၤတထံၣ်န့ၣ်ဒုး တဲဝဲဒၣ်ပှၤမုၣ်ပှၢ်ဧၢ တဲဝဲဒၣ်နအိၣ်လၢဟံၣ်အိၣ်လၢဃီဒီး နဘၣ်ပဲာ်ဖးအီၣ်နီၤဒၣ်က့ၤ ယဲဒၣ်ဒုးတချုးတဒါဘၣ် အံၤဒုးယကဘၣ်လဲၤ ဘၣ်က့ၤတၢ်လၢန့ၣ် ဒီးကွၢ်လၢနကလဲၤလီၤနၤ တထံၣ်န့ၣ်ဒုး ဝဲအိၣ်ဝဲဒၣ်တတီၤဖိက့ၤ နမ့ၢ်တထံၣ်ဒုး ဝဲတဲဝဲဒၣ်အံၤဒုး သးကလဲၤဟးတပျၢ် နတဲဝဲဒၣ်အၢ ယၤဒီး ဝဲထီၣ်ဝဲဒီးအပျဲၢ်နွံဂၤဘျီဒုးလဲၤလီၤနၤတထံၣ်န့ၣ်ဒုး ကွဲထီၣ်ဒီးအပျဲၢ်နွံဂၤလံ တထံၣ်န့ၣ်ဒုးလဲၤဝဲလံ တထံၣ်န့ၣ်ဒုးဘၣ်ကိၢ်ဘၣ်ဂီၤတၢ်အိၣ်နီတမံၤဘၣ် တထံၣ်န့ၣ်ဒုး လဲၤလဲၤလဲၤဝဲတုၤလၢ အဝဲဒၣ်ဖုပှၢ်ကံတဂၤအိၣ်နၤ တဲဝဲဒၣ်ဖိဒိၣ်ခွါနကလဲၤဖုလဲၣ် အါ တဲဝဲဒၣ် သးဟးဃု သးဟးဃုတၢ်ဖိတၢ်လံၤကယဲၢ်မ့ၢ်တၢ်အိၣ်တၢ်ဆိးဧါ တဲဝဲဒၣ်ဖဲသးအိၣ်ဒုး တအိၣ်ဘၣ် တဲဝဲဒၣ်အံၤဒုး သးဃုမ့ၢ်ဘၣ်ဒုး သးမ့ၢ်န့ၢ်အီၣ်မ့ၢ်ကၢဒုး သးကဒုးအီၣ်ဒီးသုယဲဒီးဧါ တဲဝဲဒၣ် တဘၣ်တန့ၢ်အီၣ်ဘၣ် တဲဝဲဒၣ်အံၤဒုး မ့ၢ်တထံၣ်န့ၣ်ဒုး အဝဲအိၣ်လီၤနၤတထံၣ်န့ၣ်ဒုး အဝဲအိၣ်လံ တထံၣ်န့ၣ်ဒုး ဘၣ်သးဆံးတၢ်လီၢ်တအိၣ်ဘၣ် နမ့ၢ်တထံၣ်ဒုး ဝဲအိၣ်ဝဲဒၣ်မူမူနီၢ်နီၢ် တထံၣ်န့ၣ်ဒုး ပှၤတထံၣ်န့ၣ်ဒုး ဝဲဟးဃု ဟးဃု ဟးဃုတၢ်န့ၣ်ဒုး ပှၤတဲဝဲဒၣ်တအိၣ်လၢၤဘၣ် တၢ်လီၢ်လိၣ်ဒုး တဲဝဲဒၣ်အပျဲၢ်အဘီၣ် ဒီးနဃုတၢ်ဒုးတအိၣ်ဘၣ်ဒုး ဘၣ်လဲၤဃုဖဲလဲၣ် အါ တဲဝဲဒၣ် ဘၣ်လဲၤဃုလၢ တဲဝဲဒၣ်သဝီတဖျၢၣ်န့ၣ် အံၤဘျီဝဲလဲၤ တဲဝဲဒၣ် ပှၤဝဲလဲၤတုၤဝဲလၢသဝီတထံၣ်ဃီန့ၣ်ဒုး ပှၤဘၣ်လၢဖုပှၢ်ကံတဂၤ ပှၤသးတဂ့ၤဘၣ်နၤပှၤန့ၣ် တထံၣ်န့ၣ်ဒုး ကျီသံဝဲဒၣ်အဖိအလံၤအပျဲၢ်အဘီၣ်န့ၣ်ဒုး ပှၤတဘျုးဂၤဒီး အ့ ဒီးလဲၤဘၣ်ကဘူးလၢ်တဲဝဲဒၣ် ဒီးလဲၤတဘူၣ်ဘၣ်ဒီးကၢ်လဲၣ်နၤ ဒီးတထံၣ်န့ၣ်ဒုးဘၣ်လဲၤတီၤတုၤ လဲၤအီၤပှၤ တဲဝဲဒၣ်ပှၤတဲအီၤ ဖုပှၢ်ကံတဂၤဒုး ပှၤကျီသံအပျဲၢ်အဘီၣ်လၢာ်ကၠီဖဲကလ့နၤပှၤတဲ အ့ ဒီးကျီဒီးပျဲၢ်ဘီၣ်ကၢ်အံၤဘျီဒုး အဝဲလဲၤလီၤနၤတထံၣ်န့ၣ်ဒုး ပှၤလဲၤကိးအဝဲလဲၤတုၤဘၣ်လဲၣ် တဲဝဲဒၣ် ပှၤတထံၣ်န့ၣ်ဒုး ဖုပှၢ်ကံဟဲဃီၤလံနၤတထံၣ်န့ၣ် ဟဲဃီၤဝဲလၢအအိၣ်န့ၣ် နၤတထံၣ်ဟဲဃီၤ တဲဝဲဒၣ်နဟဲဃုယဲၢ်မတၤလဲၣ် တဲဝဲဒၣ်ပှၤ တဲဝဲဒၣ် အအံၤဒုးဒီးတၢ်နအိၣ်ဖဲဒီးနမ့ၢ်လၢမိၢ်လၢပၢ်ဒီးနကျီသံမးနပျဲၢ်နဘီၣ်လၢာ် ဖဲမ့ၢ်ကမၤဒ်လဲၣ် အါ တဲဝဲဒၣ် သးဝဲဒၣ်အံၤ သးကျီသံသးပျဲၢ်အံၤ သးပျဲၢ်အိၣ်ဒၣ်လၢအသီ သးလဲက့ၤလၢအသီတၢ်လီၤ အါ ပှၤနမၤယါဒုးတဘၣ်ဘၣ် နတဲဝဲဒၣ် အါ တဲဝဲဒၣ် တဲဝဲဒၣ်တၢ်လၢဖုနူၤပ့န့ၣ် မ့ၢ်အိၣ်လိၤဖုလဲၣ် နတဲဝဲဒၣ် အါ ဖုပှၢ်ကံဒီးကျီသံပျဲၢ် ဖုနူၤပ့ဒုးအိၣ်လၢညါဒံး နတဲဝဲဒၣ် အံၤ သးကလဲၤဟးလၢဖုနူၤပ့အိၣ်တ့ၢ် တဲဝဲဒၣ် အၢ ယါဒီးနမ့ၢ်လဲၤဒီးလဲၤ ပှၤပှၤန့ၣ်ဒုး သူၣ်ဂဲၤမီၤန့ၢ်ဖဲန့ၣ်လီၤနၤ ယံာ်ဘျီဒုး ဝဲမံတီၢ်တဘူၣ်လၢၤဘၣ် တၢ်ထါန့ၣ်ဒုး ဝဲလဲၤလီၤတထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ဝဲလဲၤတုၤလၢဖုနူၤပ့အိၣ်လံ န ပှၤဖုနူၤပ့တဲအီၤ နဟဲဃုမလဲၣ်နၤ တထံၣ်န့ၣ်ဒုး ဝဲလဲၤတုၤလၢဖုသးပှၢ်ဟံၣ်လံ န တထံၣ်ဒုး လဲၤတုၤဝဲလၢဖုသးပှၢ်ဟံၣ်ဘျီ ပှၤဖုသးပှၢ်တဲအီၤ ဘၣ်ကၠီၤဝဲဒုး နထံၣ်ဒုး ပှၤထံၣ်န့ၣ်ဒုး ဝဲမၤလိတၢ်ဖဲန့ၣ်တတီၤက့ၤ န ဖုပှၢ်ကံန့ၣ်ဒုး ပှၤထံၣ်န့ၣ်ဒုး ဝဲမၤလီၤဒုး ပှၤ ယံာ်ဘျီဒုး ဖုပှၢ်ကံဟ့ၣ်လီၤတၢ်လံ နထံၣ်ဒုး ဒီးပျဲၢ်ဒီးအဘီၣ်န့ၣ် ဖုပှၢ်ကံဟ့ၣ်လီၤဝဲဒၣ် အလၢၢ်န့ၣ်နွံဖျၢၣ် တဲဝဲဒၣ် လၢၢ်ဒုးလၢၢ်ဂ့ၤခဲလၢာ် သးဝဲဒၣ်ဒုး သးဟ့ၣ်လီၤနလၢၢ်ဒုး သးကက့ၤထီၣ်လၢတၢ်ဖးဖီလီၤ. တထံၣ်န့ၣ်ဒုး ဝဲမၤလိတၢ်နွံနံၣ်ဘျီဒုး ပှၤထံၣ်န့ၣ်ဒုး အဝဲဘျံးခိၣ်ဟးက့ၤလံ နတထံၣ်န့ၣ် ဟးက့ၤတုၤဝဲလၢ ဟးက့ၤ ဖုပှၢ်ကံအီၤက့ၤလံ ကၠီၤထီၣ်ဒီးလၢၢ်နွံဖျၢၣ်လီၤဒုး ပှၤနွံနံၣ်နွံလါပှဲၤထီၣ်ဘျီဒုး ပှၤတထံၣ်န့ၣ်ဒုး ဟးက့ၤတုၤဝဲလၢ ဖ ဖါကံတဂၤန့ၣ်အိၣ်နၤ ပှၤဖုဖါကံတဂၤတဲအီၤဒုး ပှၤတဲဝဲဒၣ်အံၤဒုး တဘၣ်ကိၢ်ဘၣ်ဂီၤတၢ်ဘၣ် တဲဝဲဒၣ်အံၤဒုး နလဲၤမၤလိတၢ်လၢ ဖုအိၣ်ဖုဟ့ၣ်နၤမတၤလဲၣ် အါ တဟ့ၣ်ယၤတၢ်နီတမံၤဘၣ် တထံၣ်န့ၣ်ဒုး ပှၤဝဲဟးက့ၤလံ ဟးက့ၤ ဟးက့ၤတုၤဝဲလၢ အဟံၣ်တုၤဝဲလၢအဃီလံ နတထံၣ်န့ၣ် ဝဲပှၤက့ၤအဖိအမါသဲး ပှၤဖိဒုးဖိခွါန့ၣ် ဒိၣ်ထီၣ်လံက့ၤ နတထံၣ်ဒုး အဖိခွါအိၣ်လၢကၠိဒိၣ်ထီၣ်လံ တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤလၢၤဘၣ် တထံၣ်န့ၣ်ဒုး ပှၤတၢ်အီၣ်က့ၤအိၣ်ဒီးဝဲတတီၤဖိတဘျီဒုး တၢ်အိၣ်ဝဲတဂၤဒိးလံ နတထံၣ်ဒုး တၢ်အိၣ်ဒီးဝဲတဂၤဘျီဒုး ဘၣ်ကိၢ်ဘၣ်ဂီၤဘၣ် တဲဝဲဒၣ်အံၤဒုး ယၤဒီး မ့ၢ်တထံၣ်န့ၣ်ဒုး ဖးဘျဲအိၣ်ဝဲဒၣ်နၤ အိၣ်ဝဲဒၣ်ယံာ်ထီၣ်ထီထီၣ်ဆှၢဝဲအဖိခွါလၢကၠိလၢကီၢ်န့ၣ်ဒုး တၢ်အဖိန့ၣ်ဒုး အိၣ်ဖျဲၣ်ဝဲဒၣ်သၢဂၤနၤတထံၣ်န့ၣ်ဒုး အိၣ်ဖျဲၣ်ဒၣ်သၢဂၤလံ ဝံၤလံ နတထံၣ်ဒုး အိၣ်ဖျဲၣ်ဝဲဒၣ်သၢဂၤမူးမူးနီၢ်နီၢ်ဘျီဒုး ပှၤကၠၢ်ကၠၢ်နးနး နဖိသၢဂၤဒုး ဘၣ်ကိၢ်ဘၣ်ဂီၤတၢ်နီတမံၤလၢၤဘၣ် တထံၣ်န့ၣ်ဒုး အဖိခွါအိၣ် ဖိမုၣ်အိၣ်တဂၤ ဖိခွါအိၣ်ခံဂၤနၤတဲဝဲ ပှၤတဲဝဲဒၣ်အံၤဒုး တဘၣ်သးဆံးလီၤတအိၣ်ဘၣ် ဖိခွါဧၢအံၤဒုး ယၤဒီး မ့ၢ်တထံၣ်န့ၣ်ဒုး ပှၤဆှၢဝဲဒၣ်အဖိခွါလၢကၠိန့ၣ် နတထံၣ်န့ၣ်ဒုး ဆှၢဝဲဒၣ်အဖိခွါလၢကၠိလၢကီၢ်မူးမူးနီၢ်နီၢ် နမ့ၢ်တထံၣ်ဒုး ဆှၢဝဲကၠၢ်ကၠၢ်နးနး နမ့ၢ်တထံၣ်န့ၣ် ဘၣ်ကိၢ်ဘၣ်ဂီၤ တၢ်နီတမံၤဘၣ် နတထံၣ်န့ၣ်ဒုး ဆှၢဝဲလၢကၠိ ဆှၢဝဲလၢကီၢ်မူးမူးနီၢ်နီၢ်သးဆံး အလီၢ်တအိၣ်ဘၣ် နမ့ၢ်တထံၣ်န့ၣ်ဒုး ပှၤအဲၣ်ဝဲကွံဝဲဂ့ၤမး အဖိခွါန့ၣ်ဒုး ပှၤမ့ၢ်တထံၣ်န့ၣ်ဒုး ဆှၢဝဲဒုးတၢ်အိၣ်ကၠိလံ အိၣ်ကၠိဝဲဒၣ် 6 တီၤ 7 တီၤ တကၠိဒုးဘၣ်ဒီးကအိၣ်ညီတုၤလၢ တီၤ 10 ညါနၤတဲ ပှၤမ့ၢ်တထံၣ်ဒုး တၢ်အိၣ်ကၠိအိၣ်ကီၢ်ဒုး အကၠီတဂၤဒုး အိၣ်ကၠိဖျိထီၣ်လံ နတထံၣ်ဒုး အဖိခွါန့ၣ်အိၣ်ကၠိဖျိထီၣ်လံ ပှၤအိၣ်ဝဲလၢအပုၢ်န့ၣ် ပှၤမ့ၢ်တထံၣ်န့ၣ်ဒုး မုၢ်ပှၢ်လၢကၠီဒုးဒုး တၢ်အဲၣ်အီၤကွံအီၤကိးဂၤဒဲးလီၤ နတထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤလၢၤဘၣ် တထံၣ်န့ၣ် ယံာ်ဘျီဒုးဝဲအိၣ် ပှၤတဲဝဲဒၣ်အိၣ်ဝဲဒၣ်ဒီးအဖိခွါဝံၤဘျီဒုး ပှၤတထံၣ်န့ၣ် ဖိခွါဒုးဖျိကၠိဖျိကီၢ်လၢာ်လံ နတထံၣ်န့ၣ် တဲဝဲတဘၣ်သးဆံးဘၣ် တဲဝဲဒၣ်ပာ်ကတၢၢ်ဃီဒုး ကဲထီၣ်ကၠီၤလူၢ်ကဲထီၣ်ကၠီၤပၤဒုး ပှၤတထံၣ်န့ၣ်ဒုး ဝဲအိၣ်ဖဲဒူပူၤသဝီပူၤ ဘၣ်ဟးတဲဖိပှၤ ဘၣ်ဟးကိးဖိပှၤက့ၤ ခဲလၢာ်ခဲဆ့ နတထံၣ်န့ၣ်ဒုး သးဆံးဝဲဒၣ်အလီၢ်တအိၣ်ဘၣ် နမ့ၢ်တထံၣ်န့ၣ်ဒုး ပှၤမၤဝဲဒၣ်အဖိခွါဒုးဖျိထီၣ်လၢာ်လံ မ့ၢ်တထံၣ်န့ၣ်ဒုး ထံၣ်န့ၣ်အဖိခွါလဲၤဖျိထီၣ်လၢာ်လံ ထံၣ်န့ၣ်ဒုး ဝဲအိၣ်ဝဲဒၣ်ဖဲန့ၣ်ဝံၤဘျီဒုး တဘၣ်ကိၢ်ဘၣ်ဂီၤတၢ်နီတမံၤလၢၤဘၣ် တဲဝဲဒၣ်ဂီၤလၢအဂ့ၤဟါလၢအဂ့ၤ ကတၢၢ်ဝဲဖဲအဖိခွါအိၣ်ကၠိန့ၣ် နတထံၣ်န့ၣ်ဒုး ပအိၣ်ဝဲဒၣ်ဝံၤဘျီဒုး ဝဲကဲထီၣ်ကၠီၤလူၢ်ကဲထီၣ်ကၠီၤပၤ အိၣ်မုာ်ဆိးပၢၤအိၣ်ဃုာ်ဆိဝဲဒီးကတၢၢ်ဝဲဖဲတၢ်တလိၣ်န့ၣ် နတထံၣ်န့ၣ်ဒုး ဖိခွါဒီးဖျိထီၣ်ကၠိဖဲန့ၣ်ဒုး ဝဲဖျိလၢာ်လံ ထံၣ်န့ၣ်ဒုးကတၢၢ်ဝဲဖဲတၢ် ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤ အိၣ်ဆူၣ်အိၣ်ချ့ ကိးဂၤဒဲးလီၤ တဲဝဲဒၣ်ဘၣ်သးဆံးတၢ်လီၢ်တအိၣ်နီတမံၤဘၣ် တဲဝဲဒၣ်ဖိသ့ၣ်လံၤသ့ၣ်ဧၢ ဘၣ်ကိၢ်ဘၣ်ဂီၤ တၢ်လီၢ်တအိၣ်နီတမံၤဘၣ် ကတၢၢ်လံ ဖဲတၢ်လီၢ်တုၤဖဲ ဝဲအိၣ်ကၠီၤပၤဖိခွါအိၣ်န့ၣ်လီၤ ကတၢၢ်ဖဲန့ၣ်လီၤ တၢ်